ဘၣ်ဂုာ်လၢခံလီၤ ဟးတသ့ဘၣ်နီၤအံၤ, ဟးတသ့ဘၣ်အဃိန့ၣ် ဘၣ်ဖီၣ်တၢ်ဖီၣ်တၢ်နီၤ, ကဲ အဝဲန့ၣ်ပအိၣ်ဒီးပတံၤသကိး ပဒီပုၢ်ဝဲၢ်နီၤ, လၢသူၣ်အိၣ်သးအိၣ်မၤစၢၤဝဲဒၣ်ပှၤ မုၣ်ကမဲဖိဃဲ, အဃိန့ၣ်န့ၣ် လၢပနီတဂၤအံၤအဂီၢ်န့ၣ်န့ၣ် အဝဲ နကွၢ်အစုအခီၣ်တၢ်အိၣ်သးသ့ၣ်မနုၤနီၤ ဟးတသ့ဘၣ် ဒီးဘၣ်ဟးဂုာ်လၢခံ ဖီအီၣ်မ့ၤအိၣ်ဒီးမိၢ်မိၢ်သးပှၢ်, အဃိန့ၣ်န့ၣ် ယအဲၣ်ဒိးဟ့ၣ်နၤလၢတၢ်မၤဘူၣ်လၢစ့ယိၤန့ၣ်တမၢ, အဃိန့ၣ်န့ၣ် နတဲကတိၤသံးဘျံးတသံးဖိတသ့ယက့ၤတဘၣ်တၢ်နီတမံၤဘၣ်မးနီၤ, အဝဲအံၤန့ၣ် မ့ၢ်မ့ၢ်မ့ၢ်နီၤ, အဝဲအံၤန့ၣ် ပှ့ၤအီၣ်ကိၣ်, ပှ့ၤအီၣ်တၢ်နုၢ်ထံ, အံသၣ်ဆၢနီၤ, မ့ၢ်မ့ၢ် တၢ်ဘျုးဖးဒိၣ် ကစၢ်ယွၤကဆိၣ်ဂ့ၤသုနီၤ, မ့ၢ်မ့ၢ်မ့ၢ် အကၠီတဲထံၣ်လၢကၠီဟဲက့ၤလၢၤဘၣ်, မ့ၢ်ဝဲမ့ၢ်ဝဲနီၤ, ဒီးမ့ၢ်ဝဲမ့ၢ်ဝဲ, တၢ်ဘျုးဖးဒိၣ်နီၤ ယွၤဆိၣ်ဂ့ၤနီၤ, မ့ၢ်ပကက့ၤကလီၤ.